ဂီၤနံၤဟါနၤလၢအဂ့ၤဒီပုၢ်ဝဲၢ်, ဒုးသ့ၣ်ညါတၢ်ကစီၣ်တခါ, တၢ်ကစီၣ်တခါန့ၣ်မ့ၢ်ဝဲဒၣ် လၢဒွဲၣ်လၢကီၢ်ဆၣ် အဝဲ ဝါခးဒၢ ဒီးအဝဲ ကကီၢ်လီၢ် အဝဲ ဖဲလါ January 4 သီဂီၤခီ 1 နၣ်ရံၣ် 15 မံးနံးန့ၣ် ဒုၣ်ဒါ ကဘီဒုးသုးဟဲဝဲဒၣ်သၢဘ့ၣ်ဟဲခးလီၤတၢ်ဖဲ ကၠိဖဲန့ၣ်, ဒီး ဘၣ်ဟးဂူာ်ဟးဂီၤဒီးကၠိသ့ၣ်တဖၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်, ဒီးဖဲအံၤန့ၣ် တၢ်ဂီၤလၢပပာ်လီၤတခါန့ၣ်မ့ၢ်ဝဲဒၣ် ကၠိ တၢ်သိၣ်လိကၠိ ဒီး ကၠိခိၣ်ဃၢၤ မ့ၣ်ပိၢ်လီၤဒီးဘၣ်ဝဲ ကျိဘၣ်ဝဲဒၣ်ဟးဂူာ်ဟးဂီၤ မ့ၢ်ပပာ်လီၤဝဲဒၣ်တၢ်တခါန့ၣ်လီၤ. အဃိသတးဒီး ပယီၤသ့ၣ်တဖၣ်န့ၣ် အဝဲ ကဟဲမၤဝဲလၢ အသုးသံၣ်န့ၣ် အဂံၢ်ဘါတအိၣ်ဘၣ်အဃိသတးဒီး အဝဲမၤနၢၤဝဲဒၣ်လၢ ကဘီယူၤဒုးသုးမ့ၢ်ဂ့ၤ, ကဘီယူၤ helicopter မ့ၢ်ဂ့ၤ, ဒီးအဝဲသ့ၣ်သူဝဲဒၣ်မၤပျံၤမၤဖုးဝဲဒၣ် ဒူဖိသဝီဖိ ဟးခးလၢဒူဖိသဝီဖိတၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အခးထီၣ်ဒီးလၢ မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် လၢဝါခးဒၢသဝီ ကကီၢ်လီၢ် တၢ်လီၢ်ဖဲန့ၣ် အဝဲ ကၠိကီၢ်သ့ၣ်တဖၣ်ဟးဂူာ်ဟးဂီၤဝဲ ခီဖျိလၢ တ့ၢ်လီၤမ့ၣ်ပိၢ်က့ၤ ခးဝဲလၢကျိက့ၤ ကဘီဒုးသုးတဖၣ်ဟဲသၢဘ့ၣ်အဃိဒီး အဃိသတးန့ၣ် ဒုၣ်ဒါသ့ၣ်တဖၣ်အံၤ အဝဲကမၤပျံၤမၤဖုးပဝဲသ့ၣ်တဖၣ်အဃိ ဘၣ်ပလီၢ်ပသးလီၤ. အဃိသတးဒီးပဝဲ KNLA သုးမုၢ်သ့ၣ်တဖၣ် ဘၣ်သးဆံးတဂ့ၤ PDF သ့ၣ်တဖၣ် ခ့ဒိၣ်သ့ၣ်တဖၣ် ပၢဆှၢဃူဃူ ဒုးဃူဃူ ဒီးလီၤဆီဒၣ်တၢ်လၢ PC မ့ၢ်ဂ့ၤ, DKBA မ့ၢ်ဂ့ၤ, အဝဲ ကပာ်ဖှိၣ်မၤသကိးတၢ်ဒီး KNLA ဒီးဒုးဖျိးကွံာ်ဒုၣ်ဒါတဖုလၢအမၤ အဲၣ်မၤနးမၤသံမၤဝီဝဲဒၣ် ပပှၤကလုာ်သ့ၣ်တဖၣ် စးထီၣ်လၢ ဖုကီၢ်ကၠိလံၤလံၤ ဒီးတုၤလီၤဆူ ကီၢ်ပယီၤန့ၢ်သးဘျဲလံၤလံၤန့ၣ် တၢ်ပၢၢ်ဆၢစးထီၣ်န့ၣ် မၤသံမၤဝီ ပကညီသ့ၣ်တဖၣ်အါမး သဝီ ပှၤကညီသဝီဘၣ်သံဝဲဒီသဝီဒီသဝီန့ၣ်အိၣ်တဘျုးဖျၢၣ် အဃိသတးဒီးပခိၣ်ပနၢ်သ့ၣ်တဖၣ် ကသ့ၣ်နီၣ်ထီၣ်က့ၤ ဒီးကဆိကမိၣ်ထံက့ၤဒုၣ်ဒါသ့ၣ်တဖၣ်တၢ်မၤဟးဂူာ်မၤဂီၤ တၢ်မၤဆူးမၤဆါမၤကအဲၣ်ဒိးမၤလီၤမူလီၤမၢ်ပှၤအဃိဒီး ခိၣ်နၢ်သ့ၣ်တဖၣ်ကသ့ၣ်ညါထံဖိကီၢ်ဖိသ့ၣ်တဖၣ်တၢ်ကီတၢ်ခဲ ဒီးကသ့မၤစၢၤဝဲ န့ၣ်မ့ၢ်ပတၢ်ဆၢမုၢ်လၢ် ဒီးမ့ၢ်တၢ် လိၣ်ဘၣ်သပှၢ်ကတၢၢ်န့ၣ်လီၤ. ဒုးပခိၣ်ပနၢ်သ့ၣ်တဖၣ် မ်သုတမၤတၢ်လၢထီဒါကမျၢၢ်တဂ့ၤန့ၣ် ပလိၣ်ဘၣ်ခိၣ်နၢ်ဒ်န့ၣ်သ့ၣ်တဖၣ်လီၤ. အဃိသတးဒီးခိၣ်နၢ်လၢဆၢထၢၣ်ဒူဒူတဲာ်တဲာ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါ ကအိၣ်ဒီးတၢ်စိတၢ်ကမီၤ အဝဲသ့ၣ်တဖၣ်ကမၤတၢ်တုၤလီၤတီၤလီၤန့ၣ် ပလိၣ်ဘၣ်အဝဲသ့ၣ်တဖၣ်သးသီပလိၣ်သ့ၣ်တဖၣ်တၢ်မၤစၢၤန့ၣ်လီၤ. ခိၣ်နၢ်အါဂၤလၢမၤသကိးဒီးဒုၣ်ဒါဒီးပတူၢ်လိာ်တသ့ဘၣ်. အဃိသတးဒီးဒုၣ်ဒါလၢ ပခိၣ်နၢ်လၢအဆၢထၢၣ်ဂၢၢ်ဂၢၢ်သ့ၣ်တဖၣ် မ်က ပာ်သးဒူဒူဂၢၢ်ဂၢၢ် ဒီးဒူဖိသဝီသ့ၣ်တဖၣ်ကပိာ်ထွဲခံန့ၢ်ပနၢ်သပှၢ်ကတၢၢ်လီၤ. အဃိသတးဒီး KNLA ခိၣ်နၢ်သ့ၣ်တဖၣ် KNU ခိၣ်နၢ်သ့ၣ်တဖၣ်လၢ ထံဖိကီၢ်ဖိအဲၣ်ဘၣ်အိၣ်တဘျုးဂၤအဃိသတး ဒ်ထံဖိကီၢ်ဖိအဲၣ်ဘၣ်သု လိၣ်ဘၣ်သုဒီးပာ်ဂံၢ်ပာ်ဘါသုအသိးဒီး သုမ့ၢ်ခိၣ်နၢ်လၢဆၢထၢၣ်ဒူဒူဂၢၢ်ဂၢၢ် လၢဒူဖိသဝီသ့ၣ်တဖၣ်အလီၢ်ခံ ဒီးသုကမၤသကိးလၢဘၣ်ဒူဖိသဝီပှၤသးန့ၣ် မ့ၢ်ပတၢ်ဆၢမုၢ်လၢ် တၢ်မိၣ်န့ၢ်သးလီစ့ၢ်ကီးန့ၣ်လီၤ. ခိၣ်နၢ်လၢအမၤတၢ်လၢ မၤပယီၤတၢ်မၤဒီးဃုစၢ်ဘျုးသ့ၣ်တဖၣ်န့ၣ် ခိၣ်နၢ်လၢဆၢထၢၣ်ဂၢၢ်ဂၢၢ်သ့ၣ်တဖၣ် ပမ့ၢ်ထီဒါဒီးသ့စ့ၢ်ကီးလီၤ. ဒီးပနာ်သပှၢ်တၢၢ်လၢခိၣ်နၢ်လၢဆၢထၢၣ်ဂၢၢ်ဂၢၢ်သ့ၣ်တဖၣ်န့ၣ် ထံဖိကီၢ်ဖိအိၣ်လၢအလီၢ်ခံအဃိသတးဒီး ကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်န့ၣ် ပနာ်သပှၢ်တၢၢ်န့ၣ်လီၤ. မုၢ်တနံၤပကအိၣ်ဒီး ကီၢ်သူလ့ၤလၢပှဲၤန့ၣ် မ့ၢ်ပတၢ်မုၢ်လၢ်လၢ